မ်သုဘၣ်အမုာ်ထီဘိတက့ၢ်. တနံၤအံၤ ခီဖျိကစၢ်ယွၤအကလုၢ်ကထါလံာ်စီဆှံန့ၣ် သးအိၣ်ဟ့ၣ်ဂံၢ်ဟ့ၣ်ဘါလိာ်သး တၢ်ဂ့ၢ်လၢအစံးဝဲ, မ်နနၢ်ဟူတၢ်တက့ၢ်. မၢ်ကူးအဆၢဒိၣ် 4 အဆၢဖိ 9 ဒီးစံးဝဲဒၣ်, ပှၤအိၣ်ဒီးအနၢ်လၢအနၢ်ဟူတၢ်န့ၣ်, မ်အနၢ်ဟူတၢ်တက့ၢ်. တနံၤအံၤ ကစၢ်ခရံာ်စံးဘၣ်ပှၤလၢ ပှၤအိၣ်ဒီးအနၢ်လၢအနၢ်ဟူတၢ်န့ၣ်, မ်အနၢ်ဟူတၢ်တက့ၢ်. ပဝဲဒၣ်ပှၤဟီၣ်ခိၣ်ဖိကိးဂၤဒဲးန့ၣ် ပအိၣ်ဒီးပနၢ်လၢကစၢ်ယွၤတ့လီၤန့ၢ်ပှၤအဃိ, ပနၢ်ဟူတၢ်လၢအသီၣ်သ့ၣ်တဖၣ်ခဲလၢာ်န့ၣ်လီၤ. ဘၣ်ဆၣ် ဘၣ်မနုၤအဃိကစၢ်ခရံာ်ဘၣ်စံးဝဲ, ပှၤအိၣ်ဒီးအနၢ်လၢအနၢ်ဟူတၢ်န့ၣ်, မ်အနၢ်ဟူတၢ်တက့ၢ်န့ၣ်လဲၣ်. အခီပညီန့ၣ် ပတနၢ်ဟူတၢ်အဃိလီၤ. ပနၢ်အိၣ်ဝဲဘၣ်ဆၣ် တဘျီဘျီ ပတပာ်နၢ်ဟူပသးဘၣ်. ပနၢ်ဟူဘၣ်ဆၣ် ပမ့ၢ်ဟံးန့ၢ်အခီပညီ ဒ်ပအဲၣ်ဒိးဟံးန့ၢ်အီၤအဃိ, ပဖီတၢၣ်ကလဲလိာ်အသးန့ၣ်လီၤ. စီၤပီလူးဟ့ၣ်ပလီၢ်ဝဲဒၣ်ဒ်အံၤ, တၢ်ဆၢကတီၢ်ကဟဲဝဲဒၣ်လၢ ပှၤတအဲၣ်ဒိးဒိကနၣ်လၢ ကစၢ်ယွၤအကလုၢ်ကထါ လၢအမ့ၢ်အတီတဖၣ်န့ၣ်လၢၤဘၣ်. ပှၤကအိၣ်ဝဲဒၣ်အါဂၤ ဘၣ်ဃးဒီးတၢ်ဒိကနၣ်ကစၢ်ယွၤအကလုၢ်ကထါ တၢ်သိၣ်တၢ်သီအမ့ၢ်အတီန့ၣ် အနၢ်ကိၢ်ကွံအဃိ, ကပိာ်ထွဲအတၢ်သူၣ်လီသးကွံဒၣ်ဝဲအခံ, ဒီးကပာ်ဖှိၣ်သရၣ်တဖၣ် အါထီၣ်အါထီၣ်လၢအကစၢ်ဒၣ်ဝဲအဂီၢ်, ဒ်သိးအကစံးဘၣ်တဲဘၣ်အီၤတၢ်လၢဘၣ်အသး, ဒီးသးအိၣ်နၢ်ဟူဝဲတဖၣ်န့ၣ်လီၤ. အဝဲသ့ၣ်ကဃၣ်ကွံာ်အသးလၢတၢ်ဒိကနၣ်ကစၢ်ယွၤအကလုၢ်ကထါ, တၢ်မ့ၢ်တၢ်တီဒီး အသးကစၢၢ်ဆၢလၢ ပူတဖၣ်လၢပှၤကညီဒုးကဲထီၣ်အီၤန့ၣ်လီၤ. ဆၢကတီၢ်ခဲအံၤ ပှၤဒ်န့ၣ်အသိးတဖၣ်အိၣ်ဝဲဒၣ်အါမးလီၤ. တံၤသကိးသ့ၣ်, ပှၤလၢအနၢ်ဟူကစၢ်ယွၤအကလုၢ်ကထါ ဘၣ်ဃးဒီးဘီမုၢ်အဂ့ၢ်ဘၣ်ဆၣ်, ပှၤလၢကနၣ်ဝဲဒီးအနၢ်ကိၢ်ကွံသ့ၣ်တဖၣ်န့ၣ် ခဲအံၤအိၣ်ဝဲဒၣ်အါမးန့ၣ်လီၤ. ယွၤအကလုၢ်ကထါတၢ်မ့ၢ်တၢ်တီတဖၣ်န့ၣ် ကနၣ်ဝဲတမုာ်ဘၣ်, တသးစဲဝဲဘၣ်, တပာ်နၢ်ပၢၢ်အသးဘၣ်. လၢတၢ်န့ၣ်အဃိ, ယွၤအကလုၢ်ကထါလၢအဘၣ်ဃးဒီးဘီမုၢ်အဂ့ၢ်ဒၣ်လဲာ်န့ၣ်, လီၤဂာ်ဒီးတၢ်ချံလၢအလီၤဘၣ်လၢ ကျဲအသရေ, လၢခိၣ်လ့ကျါ, ဒီးတၢ်ဆူၣ်တၢ်မဲတဖၣ်အကျါန့ၣ်လီၤ. တၢ်မူထီၣ်ဂဲၤတအိၣ်နီတစဲးဘၣ်. လၢတၢ်န့ၣ်အဃိ, ကစၢ်ခရံာ်စံးဝဲဒၣ်, ပှၤအိၣ်ဒီးအနၢ်လၢအနၢ်ဟူတၢ်န့ၣ်, မ်အနၢ်ဟူတၢ်တက့ၢ်. တနံၤအံၤတၢ်ဂ့ၢ်စံးဝဲဒၣ်, မ်နနၢ်ဟူတၢ်တက့ၢ်. ပှၤအိၣ်ဒီးအနၢ်လၢအနၢ်ဟူတၢ်န့ၣ်, ဒ်သိးကနၢ်ဟူတၢ်မ့ၢ်တၢ်တီ, ဒီးတူၢ်လိာ်အီၤလၢအသးအဂီၢ်, တနံၤအံၤ မ့ၢ်တၢ်ဟ့ၣ်ဂံၢ်ဟ့ၣ်ဘါဒီး ဒုးသ့ၣ်နီၣ်ထီၣ်လိာ်သး ခီဖျိယွၤအကလုၢ်ကထါလၢအမူဝဲန့ၣ်လီၤ. မ်ယွၤလၢအမူဝဲတဂၤကဆိၣ်ဂ့ၤဘၣ် ပှၤလၢဒိကနၣ်တၢ်သ့ၣ်တဖၣ်ကိးဂၤဒဲးတက့ၢ်.